စၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲ January လါထီၣ် 1 သီ 2024, ဒီးဆိစံးယဲ Happy New Year to you all လီၤ. မ်နံၣ်ထီၣ်သီခဲစိာ်န့ၢ်ပှၤ တၢ်သူၣ်ခုသးခု တၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်တီတၢ်လိၤ တၢ်ဆိၣ်ဂ့ၤဆိၣ်ဝါ လၢကစၢ်ယွၤအပူၤတဘိယူၢ်ဃီ, ဒီးပကမၤန့ၢ်အီၣ်ကဲပူၤဒုၣ်ပူၤဒါ နၢၤဒုၣ်နၢၤဒါ အိၣ်ဒီးကသ့ၣ်တံၢ်ကဆီပှၢ်, ဒီးဘၣ်ဆိၣ်ဂ့ၤဆိၣ်ဝါကိးဒံကိးနီၢ်ဂၤဒဲးတက့ၢ်. အဆိပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. 2023 နံၣ်အံၤ ကစၢ်ကွၢ်ပှၤ ကစၢ်ဆိၣ်ဂ့ၤပှၤ ကစၢ်အိၣ်ဒီးပှၤ လဲၤတၢ်ဒီးပှၤ ခုကယာ်ပှၤ တိစၢၤမၤစၢၤပှၤ ဒုးပူၤဒုးဖျဲးပှၤ လုၢ်အီၣ်လုၢ်အီပှၤအဃိသတးဒီးတၢ်ဘျုးလီၤ. ဒီးကတီၢ်နၣ်ရံၣ်ခဲအံၤပအိၣ်လၢနံၣ်သီလါသီ ပကပှဲၤဒီးယွၤအဘျုး ယွၤအတၢ်ဆိၣ်ဂ့ၤဆိၣ်ဝါအသီ ဒီးတနံၤညါအံၤတၢ်မၤလိကစၢ်အကလုၢ်ကထါစ့ၢ်ကီး ကစၢ်ကအိၣ်ဒီးပှၤ ဆိၣ်ဂ့ၤက့ၤပှၤ ပဝဲလၢထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤခဲလၢာ်ခဲဆ့ အိၣ်လၢတၢ်ဒုးလီၢ်တၢ်ဒုးပျီ ဘၣ်ဃ့ၢ်မှံဟးဖျိး သုးလီၢ်သုးကျဲ ဘၣ်နးဘၣ်ဖှီၣ် ဘၣ်ကိၢ်ဘၣ်ဂီၤသ့ၣ်တဖၣ်စ့ၢ်ကီး ကစၢ်ကွၢ်လီၤပှၤ ဆိၣ်ဂ့ၤက့ၤပှၤ ပၢပှၤ ကဟုကယာ်ပှၤ ပဃ့သးနၤခဲလၢာ် နဖိယ့ၣ်ၡူးခရံာ်မံၤအဃိလီၤ. ပၢ်ယွၤဧၢ, အၤမ့ၣ်. အဆိကတၢၢ်ဒုးဒီး ပကတဲဘၣ်ဃးဒီး လံာ်စံၣ်တဲၤတဲလီၤတၢ်န့ၣ်လီၤ. လၢနံၣ်သီလါသီအပူၤန့ၣ် ပကမၤလိသကိးလံာ်စံၣ်တဲၤတဲလီၤတၢ် အဂ့ၢ်ဒ်အံၤ, လံာ်စီဆှံသီတကတြူၢ်န့ၣ် အိၣ်တ့ၢ်ဒၣ်သၢဘ့ၣ်လီၤ. 1 ပ့းတရူး, 2 ပ့းတရူး, ဒီးလၢလံာ်တၢ်လီၣ်ဖျါ, ဒီးလံာ်အ့းဖ့းစူး, အဃိသတးန့ၣ်န့ၣ်ဒီး ပကလဲၤအါတက့ၢ် လံာ်စီဆှံအလီၢ်လံၤခံဘ့ၣ်, ဒီးပကလဲၤလံာ်စီဆှံအသီတဘ့ၣ်န့ၣ်လီၤ. တဘျီတခီၣ်ဒုးဒီး ပကဘၣ်မၤလံာ်စီဆှံအလီၢ်လံၤသၢဘ့ၣ်ဒီးအသီတဘ့ၣ်ဧါ. အဃိသတးဒီးအခဲအံၤန့ၣ် ပကလဲၤဆူလံာ်စံၣ်တဲၤတဲလီၤတၢ်အံၤန့ၣ်လီၤ. လံာ်စံၣ်တဲၤတဲလီၤတၢ်အတၢ်ကတိၤလၢညါန့ၣ်န့ၣ် ပှၤကွဲးလံာ်အံၤန့ၣ်မ့ၢ်ဒၣ် စီၤပၤစီၤၡလိၤမိၣ် အဝဲအိၣ်ဒီးတၢ်ကူၣ်သ့န့ၣ်လီၤ. အဝဲမၤလိတၢ် ဃ့န့ၢ်တၢ် စံၣ်ညီၣ်တၢ် ပၢတၢ် ကွဲးလံာ်ကွဲးထါ ဒီးအိၣ်ဒီးအလံာ်တၢ်ကတိၤဒိ ဒီးအိၣ်စ့ၢ်ကီးဒီးအထါသးဝံၣ်သ့ၣ်တဖၣ် ဒီးအတၢ်ကတိၤကူၣ်သ့သ့ၣ်တဖၣ်, ဒီးအဝဲမ့ၢ်ပှၤတဂၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့, အဃိသတးန့ၣ်န့ၣ်ဒီး လံာ်စံၣ်တဲၤတဲလီၤတၢ်န့ၣ် အါတက့ၢ်န့ၣ် ပှၤပာ်အီၤဒ်အမ့ၢ်စီၤပၤစီၤၡလိၤမိၣ်အတၢ်ကွဲးလီၤ. ဒီးဘၣ်ဆၣ်က့န့ၣ်ဒီး မ့ၢ်လၢတၢ်ကွဲးအညါပူၤန့ၣ်န့ၣ် အိၣ်ဒၣ်တၢ်ကလီကလီ တၢ်ကလီကလီသ့ၣ်တဖၣ်အဃိသတးဒီး အဝဲမ့ၢ်ဝဲဒၣ် pessimistic view န့ၣ်လီၤ. အဝဲတၢ်ထံၣ်လၢအခံးတကပၤအဃိသတးန့ၣ်ဒီး ပှၤတဲဒၣ်လၢ ပှၤတနီၤတဲဒၣ်လၢတၢ်ဝဲတမ့ၢ်စီၤပၤစီၤၡလိၤမိၣ်အတၢ်ကွဲးဘၣ်န့ၣ်လီၤ. ဘၣ်ဆၣ်က့န့ၣ်ဒီးအါတက့ၢ် ပှၤတူၢ်လိာ်အီၤဒ်အမ့ၢ်ဒၣ် စီၤပၤစီၤၡလိၤမိၣ်အတၢ်ကွဲးန့ၣ်လီၤ. တၢ်ဆၢကတီၢ်လၢတၢ်ကွဲးန့ၣ်မ့ၢ်ဝဲဒၣ် 935 BC န့ၣ်လီၤ. အဝဲ late in Solomon's life လီၤ. အဝဲစီၤပၤစီၤၡလိၤမိၣ်အတၢ်အိၣ်မူလၢခံအဆၢကတီၢ်အံၤန့ၣ်လီၤ. လံာ်စီဆှံဒီတဘ့ၣ်ညါန့ၣ်န့ၣ် Life Application Bible န့ၣ် စံးဝဲဒၣ်လၢတၢတမံၤန့ၣ် Searching for Satisfaction အဝဲအံၤန့ၣ်န့ၣ် စီၤပၤတဂၤန့ၣ် ဃုတၢ်လၢတၢ်ကမၤမံအသးအံၤန့ၣ်လီၤ. ဒီးခံခါတခါန့ၣ် တဲဒၣ်လၢ emptiness လီၤ. တၢ်ခဲလၢာ်န့ၣ်မ့ၢ်ဒၣ်တၢ်ကလီကလီလီၤ. အဝဲကွဲးစ့ၢ်ကီးဒၣ်လၢ work effort အဝဲတၢ်ဖံးတၢ်မၤအတၢ်ကျဲးစၢးသ့ၣ်တဖၣ်ပာ်ဖျါထီၣ်ဝဲ, ဒီးလွံၢ်ခါတခါန့ၣ်မ့ၢ်ဝဲဒၣ် death, certainty of death အဝဲန့ၣ်တၢ်သံန့ၣ် မ့ၢ်တၢ်လၢအလီၤတံၢ်လီၤဆဲးလၢပှၤကိးဂၤဒဲးအဂီၢ်လီၤ. Wisdom, knowledge, education န့ၣ်န့ၣ် မ့တမ့ၢ်လၢကစၢ်ယွၤန့ၣ် မ့ၢ်ဒၣ်တၢ်ကလီကလီလီၤ. John C. Maxwell န့ၣ်န့ၣ် လၢ Leadership Bible အညါပူၤန့ၣ် အဝဲတဲဒၣ်လၢ no real meaning apart from God's purpose အဝဲန့ၣ်န့ၣ် တၢ်အိၣ်မူန့ၣ်န့ၣ် မ့တမ့ၢ်လၢကစၢ်ယွၤတိာ်တၢ်လၢပဂီၢ်အဃိသတးန့ၣ်ဒီး အခီပညီတအိၣ်ဘၣ်. Humanism and materialism provide incompleteness. ဒီးတၢ်လၢပှၤကညီအတၢ်ကူၣ်သ့အတၢ်သးဆး, ဒီးတၢ်ဖိတၢ်လံၤတၢ်ပီးတၢ်လီ materialism န့ၣ်, အဝဲစ့န့ၣ်န့ၣ် ဟ့ၣ်ထီၣ်ဒၣ်တၢ်လၢအတလၢတပှဲၤလီၤ. Provides incompleteness လီၤ. ဒီးလၢခံတခါတဲဒၣ် possession people, နကအိၣ်ဒီးတၢ်ထူးတၢ်တီၤ, နကအိၣ်ဒီးနခ့နပှၤ, pleasure, prestige, နကအိၣ်ဒီးတၢ်မုာ်တၢ်လၤ, ဒီးနကအိၣ်ဒီးနမံၤဂ့ၤသးသွါ, and power are poor master တၢ်သ့ၣ်တဖၣ်အံၤန့ၣ်မ့ၢ်ဒၣ် နကစၢ်လၢဖီၣ်ဝဲယာ်ဝဲလီၤ. အတဂ့ၤဝဲန့ၣ်လီၤ. ဒီးလွံၢ်ခါတခါန့ၣ် timing is the key, တၢ်လၢတၢ်ဆၢကတီၢ်န့ၣ် မ့ၢ်တၢ်နီၣ်ဝံၣ်ခံလီၤ. ဒ်တၢ်ဆၢကတီၢ်အိၣ်အသိး နမ့ၢ်အိၣ်မူသ့ၣ်ညါက့ၤကစၢ်ယွၤန့ၣ် အဝဲန့ၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ်လီၤ. ယဲၢ်ခါတခါန့ၣ် divine wisdom provide direction, အဝဲန့ၣ်ယွၤအတၢ်ကူၣ်သ့န့ၣ် ဟ့ၣ်နၤတၢ်နဲၣ်ကျဲလီၤ. ဒီးဃုခါတခါတဲဒၣ်လၢ real life is remembering God your creator အံၤန့ၣ်လီၤ. အဝဲတၢ်အိၣ်မူအမ့ၢ်အတီ အိၣ်ဒီးအခီပညီန့ၣ် မ့ၢ်ဒၣ်တၢ်သ့ၣ်နီၣ်ထီၣ်က့ၤကစၢ်ယွၤ လၢအမ့ၢ်ဝဲဒၣ်ပှၤလၢအတ့လီၤတၢ်အံၤန့ၣ်လီၤ. Key verse, လံာ်စီဆှံဒီတဘ့ၣ်ညါ အ key verse အီၤန့ၣ်န့ၣ် အိၣ်ဝဲဒၣ်ဖဲအဆၢဒိၣ် 12 အဆၢဖိ 1 ဒီးအဆၢဖိ 13 လီၤ. Key verse လၢလံာ်စီဆှံဒီတဘ့ၣ်ညါ အဆၢဒိၣ် 12 အဆၢဖိ 1 န့ၣ်, လၢမုၢ်နံၤအၢတချုးဟဲဒံးဘၣ်, ဒီးနံၣ်တချုးသုဘူးဒံးဘၣ်အသး, ဖဲနကစံးတၢ်အမုာ်တအိၣ်ဘၣ်လၢအပူၤဘၣ်, လၢနသးစၢ်ဒံးအမုၢ်နံၤန့ၣ် သ့ၣ်နီၣ်ထီၣ်က့ၤ ပှၤလၢအတ့လီၤနၤတက့ၢ်. ပတၢ်အိၣ်မူတၢ်လၢအရ့ဒိၣ်ကတၢၢ် ဖဲပသးစၢ်အမုၢ်နံၤ, ပအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်ပ့ၢ်တၢ်ဆှါ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအခါန့ၣ် ပကဘၣ်သ့ၣ်နီၣ်ထီၣ်က့ၤ ပှၤလၢအတ့လီၤပှၤလီၤ. ဒီးအဆၢဖိ 13 န့ၣ်, ဒီးအဆၢ 12 အဆၢဖိ 13 key verse န့ၣ် မ့ၢ်ဝဲဒၣ် တၢ်ခဲလၢာ်အခိၣ်သ့ၣ်န့ၣ် မ်ပနၢ်ဟူတက့ၢ်. ပျံၤယွၤဒီးတိၢ်န့ၢ်အတၢ်မၤလိာ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်ပှၤကညီအတၢ်ခဲလၢာ်လီၤ. ပှၤကညီနမ့ၢ်အိၣ်ဒီးတၢ်ထူးတၢ်တီၤ, တၢ်လၤတၢ်ကပီၤ, တၢ်မုာ်သူၣ်မုာ်သး, တၢ်သူၣ်ခုသးခု, နခ့နပှၤအါအါဂီၢ်ဂီၢ်, ဘၣ်ဆၣ်က့န့ၣ်ဒီး အခီပညီန့ၣ်န့ၣ် ပှၤကညီအတၢ်ခဲလၢာ်န့ၣ် တမ့ၢ်တၢ်ဝဲန့ၣ်ဘၣ်. ပှၤကညီအတၢ်ခဲလၢာ်န့ၣ်မ့ၢ်ဒၣ် တၢ်ပျံၤယွၤအံၤန့ၣ်လီၤ. အဝဲအံၤန့ၣ်န့ၣ်မ့ၢ်ဝဲဒၣ်လံာ်စီဆှံဒီတဘ့ၣ်ညါအတၢ်ကတိၤလၢညါလီၤ. ဒီးတနံၤညါအံၤလါ January ထီၣ် 1 သီ 2024 ဒီးပကမၤလိသကိး လံာ်ပှၤစံၣ်တဲၤတဲလီၤတၢ်အဆၢဒိၣ် 1 အဆၢဖိ 1 ပတုၤ 18 ဒီတဆၢဒိၣ်ညါန့ၣ်လီၤ. လၢခ့ခါကျိာ်အီၤန့ၣ်န့ၣ် ဟ့ၣ်ဒံးဃာ်တၢ်ဂ့ၢ်မိၢ်ပှၢ်သ့ၣ်တဖၣ် တၢတမံၤန့ၣ်မ့ၢ်ဝဲဒၣ် တၢ်အိၣ်မူန့ၣ် အဘျုးတအိၣ်ဘၣ်. အဆၢဖိ 1 ပတုၤ 11 လီၤ. တၢ်အိၣ်မူန့ၣ်မ့ၢ်ဒၣ်တၢ်ကလီကလီလီၤ. ခံခါတခါန့ၣ်န့ၣ် ပာ်ဖျါထီၣ်ဒၣ်ပှၤစံၣ်တဲၤတဲလီၤတၢ်အတၢ်လဲၤခီဖျိသ့ၣ်တဖၣ်လီၤ. အဝဲမ့ၢ်ဖဲအဆၢဖိ 12 ပတုၤလၢအဆၢဖိ 18 လီၤ. Harper Study Bible န့ၣ် ဟ့ၣ်ဒံးဃာ်ဝဲဒၣ်တၢ်ဂ့ၢ်မိၢ်ပှၢ် ဒ်အမ့ၢ် vanity of human efforts and experience အဝဲပှၤကညီအတၢ်ကျဲးစၢးဒီးအတၢ်လဲၤခီဖျိသ့ၣ်တဖၣ်န့ၣ် မ့ၢ်ဒၣ်တၢ်ကလီကလီလီၤ. အဆၢဖိ 1 ပတုၤလၢ 3 ဒီးခံခါတခါန့ၣ် the meaninglessness of life cycle အခီပညီန့ၣ် တၢ်အိၣ်မူအတၢ်လဲၤအသးတဝီဘၣ်တဝီန့ၣ် တၢ်ဘၣ်တ့လဲၤအသးတဝီတဝီဆၢန့ၣ်န့ၣ် အဝဲအခီပညီတအိၣ်ဘၣ်. အဝဲအဆၢဖိ 4 ပတုၤလၢ 11 ဒီးသၢခါတခါန့ၣ် the vanity of human wisdom ပှၤကညီအတၢ်ကူၣ်ဘၣ်ကူၣ်သ့န့ၣ် မ့ၢ်ဒၣ်တၢ်ကလီကလီလီၤအံၤန့ၣ်လီၤ. ဝံၤဒီး Bible Knowledge Commentary အံၤန့ၣ် အဝဲဟ့ၣ်ဒံးဃာ်ဝဲဒၣ်တၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် futility of human efforts ပှၤကညီအတၢ်ကျဲးစၢးန့ၣ် မ့ၢ်ဒၣ်တၢ်ကလီကလီ အဆၢဖိ 1 ပတုၤလၢ 3 ဒီးခံခါတခါန့ၣ် ceaselessness, ceaseless weariness rounds အဝဲန့ၣ်န့ၣ် တၢ်ကိၢ်တၢ်ဂီၤ အဝဲတၢ်လီၤဘှံးလီၤတီၤဆၢန့ၣ်န့ၣ် အကတၢၢ်တအိၣ်ဘၣ်, လဲၤဒၣ်အသးတဝီဝံၤတဝီလီၤ. Ceaseless weariness rounds ဒီးအဆၢဖိ 4 ပတုၤ 11 ဒီးသၢခါတခါန့ၣ် တဲဒၣ်လၢ futility of human achievements ပှၤကညီအတၢ်မၤန့ၢ်မၤနၢၤသ့ၣ်တဖၣ်န့ၣ် မ့ၢ်ဒၣ်တၢ်ကလီကလီလီၤ. အဆၢဖိ 12 ပတုၤလၢ 15 ဒီးလွံၢ်ခါတခါန့ၣ် humility of human wisdom ပှၤကညီအတၢ်ကူၣ်သ့န့ၣ် မ့ၢ်ဒၣ်တၢ်ကလီကလီလီၤ. အဆၢဖိ 16 ပတုၤလၢ 18 အံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် အက့ၢ်တဘျၢမ့ၢ်တသီ အခီပညီန့ၣ် တၢ်လၢအက့ၢ်န့ၣ် အဆၢဖိ 15 န့ၣ် တၢ်လၢအက့ၢ်န့ၣ် ပမၤဘျၢထီၣ်တသ့ဘၣ်, ဒီးတၢ်လၢအတအိၣ်ဘၣ်န့ၣ် ပဂံၢ်ထီၣ်တသ့ဘၣ်. တၢ်လၢအသီမ့ၢ်တအိၣ်ထီၣ်လဲၤရၤသးတဝီတဝီန့ၣ်ဒီး တၢ်အက့ၢ်တဘျၢမ့ၢ်တသီ မ့ၢ်လဲၤဒၣ်အသးတဝီတဝီ, တၢ်အသီမ့ၢ်တအိၣ်ဘၣ်လၢမုၢ်အဖီလာ်ဘၣ်. အက့ၢ်တဘျၢမ့ၢ်တသီ စီၤပၤကူၣ်သ့ တၢ်ကလီအံၤန့ၣ်လီၤ. စီၤပၤလၢအကူၣ်တၢ်သ့ အိၣ်ဒီးအတၢ်ထူးတၢ်တီၤ အိၣ်ဒီးအတၢ်ဖံးတၢ်မၤလီၤဘီလီၤမုၢ်န့ၣ်နီၤ, အိၣ်ဒီးအကသ့ၣ်ကဆီ ဒီးအိၣ်ဒီးအခ့အပှၤကဲန့ၣ် မ့ၢ်ဒၣ်တၢ်ကလီကလီလီၤ. အက့ၢ်တဘျၢမ့ၢ်တသီ စီၤပၤကူၣ်သ့တၢ်ကလီအံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်ဂ့ၢ်မိၢ်ပှၢ်လၢလံာ်စီဆှံတဘ့ၣ်လၢ တဆၢဒိၣ်အံၤလၢပမၤလိသကိးအီၤအံၤန့ၣ်လီၤ. ဒီး key verse န့ၣ်နီၤ, အဝဲန့ၣ်န့ၣ် နီၣ်ဂံၢ်ခံ တၢ်ကလုၢ်ထူအီၤန့ၣ်န့ၣ် မ့ၢ်ဖဲအဆၢဖိ 20 လီၤ. တၢ်ကလီကလီအတၢ်ကလီကလီန့ၣ် ပှၤစံၣ်တဲၤတဲလီၤတၢ်စံးဝဲဒၣ်, တၢ်ကလီကလီအတၢ်ကလီကလီန့ၣ် တၢ်ခဲလၢာ်မ့ၢ်တၢ်ကလီကလီလီၤ. အဝဲန့ၣ်မ့ၢ် အခီပညီန့ၣ်န့ၣ် တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ် ကူၣ်သ့အါပူၤကိၢ်ဂီၤအါ, နတၢ်ကူၣ်ဘၣ်ကူၣ်သ့အါမးအပူၤဝဲန့ၣ်န့ၣ် အဝဲန့ၣ်တၢ်ကိၢ်တၢ်ဂီၤအါလီၤ. သးအုးအါဖဲသ့ၣ်ညါအါ, တၢ်သ့ၣ်ညါအါစ့ၢ်ကီးန့ၣ် မ့ၢ်ဒၣ်တၢ်လၢအမၤအါထီၣ်တၢ်သူၣ်အုးသးအုးလီၤ. တၢ်ဂ့ၤတအိၣ်အိၣ်တၢ်အၢ ကူၣ်သ့သ့ၣ်ညါ မၤတဘျၢ, နသးညါပူၤန့ၣ်မ့ၢ်အိၣ်ဒၣ်တၢ်အၢအဃိသတးန့ၣ်ဒီး တၢ်ကူၣ်သ့တၢ်သ့ၣ်ညါ, ပှၤကညီအတၢ်ကူၣ်သ့ ပှၤကညီအတၢ်သ့ၣ်ညါန့ၣ်န့ၣ် မၤဘျၢထီၣ်က့ၤ နသးလၢအိၣ်ဒီးတၢ်အၢတၢ်သီအံၤတသ့ဘၣ်န့ၣ်လီၤ. မုၢ်မဆါတနံၤညါအံၤ ပအိၣ်ဒီးတၢ်ပၢတၢ်ပြး အခီပညီန့ၣ် အိၣ်ဒၣ်ထဲဒၣ်ပှၤကူၣ်ဘၣ်ကူၣ်သ့ ပှၤအဖျဲး အိၣ်ဒီးအလီၢ်အလၤ အိၣ်ဒီးအစိကမီၤ အိၣ်ဒီးအလုပ်ပိုင်ခွင့်သ့ၣ်တဖၣ်အိၣ်အါမးလီၤ. ဘၣ်ဆၣ်က့အီၤန့ၣ်ဒီး အသးညါပူၤန့ၣ် တဘျၢအဃိသတးန့ၣ်အီၤန့ၣ်ဒီး အဝဲအံၤန့ၣ်န့ၣ် တၢ်ဂ့ၤတအိၣ်အိၣ်ထဲတၢ်အၢအံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအီၤန့ၣ် ဘျုးဖှိၣ်တအိၣ်လၢမုၢ်ဖီ, မုၢ်ဖီလာ်န့ၣ်နီၤ, တၢ်ဘျုးတအိၣ်ဘၣ်, ခဲလၢာ်မ့ၢ်ဝဲတၢ်ကလီအံၤန့ၣ်လီၤ. အဆၢဖိ 1 ပတုၤလၢ 3 လီၤ. စီၤဒၤဝံးအဖိခွါ စီၤပၤလၢယရူၤၡလ့ၣ်အပူၤ ပှၤစံၣ်တဲၤတဲလီၤတၢ်အတၢ်ကတိၤလီၤ. တၢ်ကလီကလီအတၢ်ကလီကလီန့ၣ် ပှၤစံၣ်တဲၤတဲလီၤစံးဝဲဒၣ်, တၢ်ကလီကလီအတၢ်ကလီကလီန့ၣ် တၢ်ခဲလၢာ်မ့ၢ်တၢ်ကလီကလီလီၤ. ပှၤဘၣ်ဘျုးဘၣ်ဖှိၣ်လၢအမၤတၢ်ခဲလၢာ် လၢအမၤတၢ်ခဲလၢာ်လၢအမၤဝဲလၢမုၢ်အဖီလာ်န့ၣ် မ့ၢ်မနုၤတမံၤလဲၣ်. ပှၤတစိၤလဲၤဝဲ ဒီးပှၤတစိၤဟဲဝဲလီၤ. မ့မ့ၢ်ဟီၣ်ခိၣ်အိၣ်ဝဲဆိးဝဲ လီၤထူလီၤယိာ်အံၤန့ၣ်လီၤ. အခီပညီန့ၣ်န့ၣ် ပှၤကညီအတၢ်ကူၣ်သ့ အတၢ်သးဆး အတၢ်ကျဲးစၢး အတၢ်ဂဲၤလိာ်သ့ၣ်တဖၣ် လၢတဆၢကတီၢ်ဘၣ်တဆၢကတီၢ် ပှၤတစိၤဘၣ်တစိၤ တစိၤဘၣ်တစိၤအံၤန့ၣ်န့ၣ် အဝဲန့ၣ်မ့ၢ်ဒၣ် တၢ်ကလီကလီလီၤ. အခီပညီန့ၣ် ဟီၣ်ခိၣ်န့ၣ်အိၣ်ဒံးဒၣ် တၢ်လၢအလီၢ်လီၢ်အလီၢ်လီၢ်ဒၣ်ဝဲ လၢတၢ်ကီတၢ်ခဲတၢ်တံာ်မုၢ်တံာ်တာ်အပူၤန့ၣ်လီၤ. လၢယဒိၣ်ထီၣ်သီအခါန့ၣ် ယဆိကမိၣ်လၢ ပမိၢ်ပပၢ်န့ၣ် အိၣ်ဒၣ်အဆီၣ်ဒီးအစံာ်ဖိတစဲးလီၤ. ဒီးဖဲန့ၣ်ခဲအံၤ ယဒိၣ်ထီၣ်ဒီးပဒီပုၢ်ဝဲၢ်အိၣ်သၢဂၤ ဒီးယဆိကမိၣ်လၢ တၢ်ဝဲအံၤန့ၣ်န့ၣ် ပမ့ၢ်န့ၢ်သါဘၣ် ပဒီပုၢ်ဝဲၢ်ယဲၢ်ဂၤ ပမ့ၢ်န့ၢ်သါဘၣ် တၢ်လီၢ်တၢ်ကျဲဝဲဒ်ဒီး အခီပညီန့ၣ် ပကမၤပျီမၤရှဲ ဒီးပကသူၣ်လီၤဖျးလီၤတၢ်တဘျီဃီဒီး တၢ်မုာ်တၢ်ဘိယဲန့ၣ် ကမဲထီၣ်တပံာ်တမါယဲန့ၣ် တပံာ်တမါတပီၢ်တပှၢ်ယဲန့ၣ် တမ့ၢ်ကအိၣ်နီတမံၤဘၣ် ယဆိကမိၣ်ဒ်န့ၣ်လီၤ. ဘၣ်ဆၣ်က့အီၤန့ၣ်ဒီး ပှၤကညီဒီး ကစၢ်ယွၤဆှၢအီၤဆူန့ၣ် တဂၤဆူတဂၤ ဒီပုၢ်ဒီဝဲၢ် လဲၤဆူန့ၣ်လဲၤဆူ အိၣ်လၢထံလီၢ်ကီၢ်ပူၤ အိၣ်လၢထံဂၤကီၢ်ဂၤ အိၣ်လၢ ကီၢ်ပယီၤထးခီ ဒ်န့ၣ်အသိး ဒီးဖိလံၤသ့ၣ်တဖၣ်စ့ၢ်ကီးန့ၣ်ဒီး ထဲက့ဒီး အိၣ်လၢဒူသဝီညါပူၤ ဒီးခဲအံၤန့ၣ် ဆီၣ် အဝဲအံၤန့ၣ်န့ၣ် အိၣ်ဒၣ်ထဲဒၣ်တပီၢ်တပှၢ် ဟီၣ်ခိၣ်န့ၣ်အိၣ်ဒၣ်လၢဒၣ် အခီပညီန့ၣ်န့ၣ် တၢ်တပီၢ်တပှၢ်ဆီၣ်န့ၣ် အိၣ်ဒံးဒၣ်လၢတပံာ်တမါတပီၢ်တပှၢ် ဒီးအခီပညီန့ၣ် တၢ်မုာ်တၢ်ဘိလၢနသူအီၤတန့ၢ် အဃိသတးဟီၣ်ခိၣ်န့ၣ် အိၣ်ဒၣ်လၢဒၣ် တၢ်ကလီကလီအပူၤအံၤန့ၣ်လီၤ. အဝဲန့ၣ် အဝဲအံၤမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် မုၢ်လံၤထံမဲာ် နၤမၤသး, တၢ်လၢအခီပညီန့ၣ် မုၢ်န့ၣ်ဟဲထီၣ်ဒီးမုၢ်န့ၣ်လီၤနုာ်လီၤ, တၢ်လၢကလံၤန့ၣ် လဲၤဝ့ၤဝီၤလီၤထံန့ၣ်န့ၣ် အခီပညီန့ၣ် လီၤသံးဒီးလၢခံန့ၣ်ထံန့ၣ် မူခိၣ်ထံန့ၣ်အိၣ်ထီၣ်လီၤ. တၢ်လၢနမဲာ်ထံၣ်နနၢ် နၢ်ဟူတၢ်တၢ်မၤအသးစ့ၢ် တရံးတသီ, တရံးအသးတသီဝံၤတသီ, တၢ်မၤသးမၤတၢ်အသး တဝီဝံၤတဝီ တဝီဝံၤတဝီန့ၣ်လီၤ. အခီပညီန့ၣ်န့ၣ် တၢ်ဝဲစ့ၢ်န့ၣ်အိၣ်ဒၣ် ကလံၤမူခိၣ် နနၢ်ထံၣ်တၢ် နၢ်ဟူတၢ် နမဲာ်ထံၣ်တၢ် နကွၢ်ဒီးတလၢကွၢ် ဘၣ်ဆၣ်က့ တၢ်ဝဲစ့ၢ်န့ၣ်န့ၣ် လဲၤဒၣ်သးတရီဝံၤတရီဒီး နကွၢ်အီၤဒီး တလၢကွၢ်နီတဘျီ လဲၤတရံးဒၣ်အသး ထီဘိတဘိယူၢ်ဃီဒ်န့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 5 ပတုၤလၢအဆၢဖိ 11 လီၤ. မုၢ်ဟဲထီၣ်ဒီးမုၢ်လဲၤနုာ်ဒီးလဲၤဝဲချ့ချ့ ဆူအဟဲဖဲ အလီၢ်ဖဲအဟဲထီၣ်ဝဲလီၤ. မုၢ်ဆ့ၣ်မီၤန့ၣ်ဒီး လဲၤရၤသးတဝီဝံၤတဝီလီၤ. အခီပညီန့ၣ်န့ၣ်ဒီး နတၢ်အဲၣ်တၢ်ကွံ နတၢ်ဃူတၢ်ဖိးမ့ၢ်တအိၣ်န့ၣ်ဒီး မုၢ်ဟဲထီၣ်တဝီတဝီ တၢ်ကဲဘျုးတအိၣ်နီၤ. ဒီးဒ်န့ၣ်အသိးလီၤ. ဒီးကလံၤ လဲၤဆူကလံၤထံးဒီးဃၣ်ကဒါက့ၤသးဆူကလံၤစိး တရံးထီဘိလၢအလဲၤတၢ်, ဒီးကလံၤဟဲက့ၤကဒါက့ၤ ဒ်ကဝီၤတဖၣ်အသိးန့ၣ်လီၤ. အခီပညီန့ၣ် ကလံၤလဲၤတၢ် အိၣ်ဒီးအဝီၤတဖၣ်တဝီဝံၤတဝီ, ဒီးအဝဲအံၤဒီး အခီပညီန့ၣ် မ့ၢ်တသ့ၣ်ညါ အဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါဒီး လဲၤဒၣ်အသးတဝီတဝီလီၤ. ထံယွၤလီၤဆူပီၣ်လဲၣ်ပူၤခဲလၢာ်ဘၣ်ဆၣ်ဒီးပီၣ်လဲၣ်တပှဲၤဘၣ်, ဖဲအလီၢ်လၢထံကျိဟဲန့ၣ် လဲၤကဒီးဆူန့ၣ်လီၤ. အခီပညီ ထံစ့ၢ်ကီးန့ၣ်ဒီး ယွၤဒၣ်အသးတဝီဝံၤတဝီလီၤ. ကယဲၢ်တၢ်ခဲလၢာ်ပှဲၤဒီးတၢ်ဘှံးသူၣ်ဘှံးသးလီၤ. ပှၤကညီစံၣ်တဲၤတဲလီၤတသ့ဘၣ်. ပှၤမဲာ်ကွၢ်ဘၣ်ဆၣ်ဒီးတဘျဲးကွၢ်ဘၣ်, ဒီးအနၢ်တဘျဲးနၢ်ဟူဘၣ်တၢ်ဘၣ်. အဃိသတးန့ၣ်န့ၣ် လၢပဖိသၣ်ခါန့ၣ်ဒီး ပကွၢ်တၢ်ဂီၤမူတၢ်ဒီး အခီပညီန့ၣ်ဒီး ပကွၢ်တလၢကွၢ်နီတဘျီ. အခဲအံၤတဘျီဃီန့ၣ် တၢ်ဂီၤမူစ့ၢ်အါကံဒီး တၢ်အဂုၤအဂၤစ့ၢ်စ့ၢ်အိၣ်အါမးဒီး နကွၢ်ဒီးတဘျဲးကွၢ်, နနၢ်ဟူတၢ်ယဲစ့ၢ်မီၤန့ၣ်ဒီး မုာ်ဘၣ်နၤ မုာ်ဘၣ်နၤဒီး နနၢ်ဟူန့ၣ် တလၢနၢ်ဟူနီတဘျီ. အဃိသတးန့ၣ်န့ၣ်ဒီး တၢ်စဲန့ၣ်န့ၣ် အိၣ်ဒၣ်အသီၣ်အသဲ တၢ်လၢနထံၣ်တၢ်, ဒီးမ့တမ့ၢ်လၢနသ့ အခီပညီသူအီၤလၢတၢ်သ့ၣ်ညါကစၢ်ယွၤအပူၤန့ၣ် တလၢကွၢ်တလၢနၢ်ဟူနၤနီတဘျီဘၣ်န့ၣ်လီၤ. တၢ်လၢအအိၣ်တ့ၢ်န့ၣ် မ့ၢ်တၢ်လၢအကကဲထီၣ်, ဒီးတၢ်လၢအမၤတ့ၢ်အသးန့ၣ် မ့ၢ်တၢ်လၢအကမၤအသးလီၤ. တၢ်မၤအသးတဝီဝံၤတဝီ လဲၤပူၤကွံာ်ဝံၤဒီး ဟဲက့ၤကဒီးလီၤ, ဟဲက့ၤဝံၤဒီး လဲၤပူၤကွံာ်ဧါလီၤ. မ့ၢ်တၢ်ကလီအံၤန့ၣ်လီၤ. တၢ်အသီတအိၣ်လၢမုၢ်အဖီလာ်ဘၣ်. ကွၢ်ကွၢ်, အဝဲအံၤမ့ၢ်တၢ်အသီန့ၣ် တၢ်လၢပစံးလၢအဂ့ၢ် ဒ်န့ၣ်သ့အိၣ်ဝဲတမံၤမံၤဧါ. အဝဲဒၣ်န့ၣ် အိၣ်တ့ၢ်ဝဲလၢပျၢၤလၢပတချုးအိၣ်ဒံးဘၣ်လီၤ. အဃိသတးန့ၣ်ဒီး တၢ်အသီန့ၣ်တအိၣ်ဘၣ်, အိၣ်ဒၣ်တၢ်လၢပျၢၤလၢကစၢၢ်ဆၢ, ဒီးအခဲအံၤဆၢန့ၣ်ဒီး မ့ၢ်ဒၣ်တၢ်လၢအမၤတ့ၢ်အသးလီၤ. တၢ်သ့ၣ်နီၣ်ထီၣ်က့ၤတၢ်လၢပျၢၤတအိၣ်ဘၣ်, ဒီးတၢ်လၢအကဟဲန့ၣ် ပှၤလၢအကဟဲအလီၢ်ခံန့ၣ် တသ့ၣ်နီၣ်ထီၣ်က့ၤအီၤဘၣ်အီၤဘၣ်. အခီပညီန့ၣ် လၢပျၢၤ တၢ်မၤအသးတၢ်အိၣ်သးဆၢန့ၣ် အဃိသတးန့ၣ်ဒီး ဒ်သိး တၢ်အသီဒ်သိးလံာ်စီဆှံတဲ ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး မ့ၢ်မ့ၢ်တၢ်တ့အသီလီၤ. တၢ်သ့ၣ်နီၣ်ထီၣ်က့ၤန့ၣ် လၢအကမ့ၢ်န့ၣ် အမ့ၢ်အတီန့ၣ်အိၣ်ဒၣ်တၢ်သ့ၣ်နီၣ်ထီၣ်က့ၤပှၤတီပှၤလိၤလီၤ. မ့တမ့ၢ်လၢတၢ်သ့ၣ်နီၣ်ထီၣ်က့ၤပှၤတီပှၤလိၤအဃိသတးန့ၣ်ဒီး တၢ်သ့ၣ်နီၣ်ထီၣ်အဂုၤအဂၤန့ၣ် တအိၣ်နီတမံၤဘၣ်. လၢညါခီန့ၣ်ဒီး ပထံပကီၢ်ပမၤမၤထူရၤအမုၢ်နံၤတၢ် ဒ်ထံကီၢ်တဘ့ၣ်အသိး ဘၣ်ဆၣ်က့အခဲအံၤဆၢန့ၣ် တၢ်သ့ၣ်နီၣ်ထီၣ်က့ၤန့ၣ် တအိၣ်လၢၤဘၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ် စီၤပၤကူၣ်သ့အၢတသီ, တၢ်လၢစီၤပၤန့ၣ် ကူၣ်သ့ဒီးအၢဒီးတသီထီၣ်ဘၣ်. အခီပညီန့ၣ် အတၢ်အိၣ်မူန့ၣ်တသီထီၣ်ဘၣ် ကူၣ်သ့ဒီး အခီပညီန့ၣ် ကူၣ်သ့ကူၣ်ဘၣ်ဘၣ်ဆၣ်က့ မၤက့ၤဒၣ်တၢ်အၢတၢ်သီလီၤ. အတၢ်အိၣ်မူန့ၣ်တသီထီၣ်ဘၣ်ဒီး အက့ၢ်တဘျၢတၢ်ကလီၤ တၢ်လၢအက့ၢ်န့ၣ် နမၤဘျၢထီၣ်က့ၤအီၤတသ့ဘၣ်အဃိသတးန့ၣ်ဒီး မ့ၢ်ဒၣ်တၢ်ကလီကလီလီၤ. အဝဲန့ၣ်မ့ၢ်ဒၣ် ဖဲအဆၢဖိ 12 ပတုၤလၢ 15 လီၤ. တၢ်လၢယၤအံၤ ပှၤစံၣ်တဲၤတဲလီၤတၢ်, ပှၤစံၣ်တဲၤတဲလီၤတၢ်ဒ်ဒီး လၢဂ့ၢ်ဘျံးကျိာ်အီၤန့ၣ်န့ၣ် အဝဲတဲဒၣ်လၢ အခီပညီန့ၣ် ပှၤလၢအပာ်ဖှိၣ်ပာ်တံၤတၢ်, ပှၤလၢတၢ်သ့ၣ်ညါနၢ်ပၢၢ်တၢ်ကူၣ်သ့ဆၢန့ၣ် အဝဲပာ်ဖှိၣ်ပာ်တံၤဒီး တဲက့ၤဝဲန့ၣ်လီၤ. တၢ်လၢယၤအံၤ ပှၤစံၣ်တဲၤတဲလီၤတၢ်, ယမ့ၢ်စီၤပၤလၢယရူၤၡလ့ၣ်, ဒီးယပာ်ယသးလၢယကဃုန့ၢ်ဒီးချုးန့ၢ်က့ၤယတၢ်ခဲလၢာ်လၢအမၤအသးလၢမူခိၣ်အဖီလာ်အဂ့ၢ် လၢတၢ်ကူၣ်သ့လီၤ. မ့ၢ်တၢ်မၤအၢလၢယွၤဟ့ၣ်လီၤပှၤကညီဖိဒ်သိးအကမၤအီၤလီၤ. အဃိသတးန့ၣ်ဒီး နမ့ၢ်လဲၤတၢ်လၢဒၣ်နတၢ်ကူၣ်သ့နတၢ်သ့ၣ်ညါန့ၣ် မ့ၢ်ဒ်ဒၣ်တၢ်အၢတၢ်သီလၢ ကစၢ်ယွၤဟ့ၣ်လီၤလၢပှၤကညီကမၤအီၤလီၤ. နထံၣ်ကဘၣ်ကယဲၢ်တၢ်လၢအမၤအသးလၢမုၢ်အဖီလာ်ဒီးကွၢ်ကွၢ်, ကယဲၢ်တၢ်ခဲလၢာ်မ့ၢ်တၢ်ကလီကလီ, ဒီးတၢ်မၤလၢအတဂိာ်တသီၣ်ဘၣ်တၢ်ဘၣ်လီၤ. တၢ်လၢအက့ၣ်န့ၣ် ပမၤဘျၢထီၣ်တသ့ဘၣ်, ဒီးတၢ်လၢအတအိၣ်န့ၣ် ပဂံၢ်ထီၣ်တသ့ဘၣ်. အဃိသတးန့ၣ်န့ၣ်ဒီး တၢ်အိၣ်သးတၢ်မၤအသးဆၢန့ၣ်န့ၣ် အိၣ်ဒၣ်တၢ်အက့ၣ်, ဒီးတၢ်လၢအတဘျၢဆၢလၢအမၤအသးတဝီတဝီဒီးတၢ်အသီတအိၣ်ဘၣ်, ဒီးနမၤဘျၢထီၣ်က့ၤအီၤတန့ၢ်ဘၣ်, ဒီးတၢ်ခဲလၢာ်အံၤန့ၣ် မ့ၢ်ဝဲဒၣ်တၢ်ကလီကလီလီၤ. စီၤပၤကူၣ်သ့, အဃိသတးန့ၣ် လံာ်စီဆှံ ကၠိကီၢ်အိၣ်ဆၢန့ၣ် အိၣ်ဒီးအခီပညီန့ၣ်န့ၣ် အ PhD အတၢ်မၤလိသ့ၣ်တဖၣ်လၢ အခီပညီန့ၣ်န့ၣ် education မ့ၢ်ဂ့ၤ, လၢ economics မ့ၢ်ဂ့ၤ, လၢ politics မ့ၢ်ဂ့ၤ, လၢ religious education သ့ၣ်တဖၣ်မ့ၢ်ဂ့ၤ, အခီပညီန့ၣ် တၢ်အိၣ်အကလုာ်ကလုာ်မျိုးမျိုးလီၤ. ဘၣ်ဆၣ်က့န့ၣ်ဒီး ပှၤကညီလၢအသးက့ၣ်, ပှၤလၢအသးက့ၣ် တၢ်သးအၢအိၣ်လၢအပူၤဒီး တၢ်အဘျၢတအိၣ်ဘၣ်လၢအပူၤန့ၣ် တၢ်အသီတၢ်အဂ့ၤန့ၣ် တအိၣ်ထီၣ်ဘၣ်, အိၣ်ဒၣ်တၢ်လၢအကလီကလီဆၢန့ၣ် လဲၤတရံးအသးဒၣ်တဝီတဝီအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤန့ၣ် ကွၢ်ထံကူၣ်သ့တၢ်သ့ၣ်ညါ မ့ၢ်တၢ်ကူၣ်ဂီၤသးအုးအါအံၤန့ၣ်လီၤ. အဝဲန့ၣ် အဝဲဒၣ်အဲၣ်ဒိးကွၢ်ထံဝဲဒၣ်ထံန့ၣ် တၢ်ကူၣ်ဘၣ်ကူၣ်သ့တၢ်သ့ၣ်ညါ ဘၣ်ဆၣ်က့န့ၣ်ဒီး မ့ၢ်ဒၣ်တၢ်ကူၣ်တၢ်ဂီၤဒီးတၢ်သးအုးအါလီၤ. ကွၢ်ထံကူၣ်သ့တၢ်သ့ၣ်ညါ မ့ၢ်တၢ်ကူၣ်ဂီၤသးအုးအါအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 16 ပလၢ 18 လီၤ. ယကတိၤတၢ်ဒီးယသးဒၣ်ယဲဒီးယစံး, ကွၢ်ကွၢ်, ယန့ၢ်ဘၣ်တၢ်ကူၣ်သ့, ဒီးမၤအါထီၣ်အီၤအါန့ၢ်ကယဲၢ်ပှၤလၢအအိၣ်တ့ၢ်ဝဲလၢယမဲာ်ညါလၢယရူၤၡလ့ၣ်အပူၤန့ၣ်တက့ၢ်လီၤ. ဒီးယသးကွၢ်ထံဘၣ်တ့ၢ်တၢ်ကူၣ်သ့ဒီးတၢ်သ့ၣ်ညါအါမးလီၤ. ဒီးယဟ့ၣ်သ့ၣ်ညါယသးလၢတၢ်ကူၣ်သ့, ဒီးတၢ်ဒုးပျုၢ်တၢ်ဒီးပှၤဟးဂီၤဖိအတၢ်လီၤ. တၢ်လၢတၢ်ကူၣ်ဘၣ်ကူၣ်သ့လၢတအိၣ်ဒီးကစၢ်ယွၤန့ၣ်န့ၣ် မ့ၢ်ဒၣ်တၢ်လၢအကမၤပျုၢ်က့ၤပှၤဟီၣ်ခိၣ်ဖိဒီးကဲထီၣ်တၢ်ဟးဂီၤလီၤ. ယသ့ၣ်ညါလၢအဝဲန့ၣ်မ့ၢ်စ့ၢ်ကီး တၢ်မၤတဂိာ်တသီၣ်ဘၣ် တဂိာ်တသီၣ်ဘၣ်တၢ်ဘၣ်လီၤ. အဂ့ၢ်ဒ်အံၤ, တၢ်မၤကိၢ်မၤဂီၤအါမးလၢတၢ်ကူၣ်သ့အါအပူၤန့ၣ်, ဒီးပှၤလၢအမၤအါထီၣ်အတၢ်သ့ၣ်ညါန့ၣ် မၤအါထီၣ်အတၢ်သူၣ်အုးသးအုးလီၤ. အဃိသတးန့ၣ်ဒီး ပတၢ်ကူၣ်သ့အါ ဒီးအဝဲန့ၣ်ဒီး အခီပညီ ပမၤအၢလီၤပသးအါလီၤ. ပတၢ်သ့ၣ်ညါအါဒီး အခီပညီန့ၣ် ပမၤအၢလီၤပသး ပတၢ်သးအုးန့ၣ် အါဝဲဒၣ်အံၤန့ၣ်လီၤ. အဃိသတးန့ၣ်ဒီး တၢ်ကလီကလီ အတၢ်ကလီကလီ, တၢ်ကူၣ်သ့, တၢ်အိၣ်ဒီးတၢ်ထူးတၢ်တီၤ, တၢ်စိတၢ်ကမီၤ, တၢ်လီၢ်တၢ်လၤ, တၢ်ခ့တၢ်ပှၤ, အဝဲစ့ၢ်တၢ်ဖံးတၢ်မၤအါသ့ၣ်တဖၣ်, ဒီးတၢ်လဲၤထီၣ်လဲၤထီလၢဟီၣ်ခိၣ်လၢတအိၣ်ဒီးတၢ်သ့ၣ်ညါယွၤန့ၣ်န့ၣ် မ့ၢ်ဒၣ်တၢ်ကိၢ်တၢ်ဂီၤ, ဒီးတၢ်သူၣ်အုးသးအုး, ဒီးမ့ၢ်ဒၣ်တၢ်ကလီကလီအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, ပမၤလိလံာ်စံၣ်တဲၤတဲလီၤတၢ် ဒီးသိၣ်လိပှၤလၢတၢ်ကလီကလီအတၢ်ကလီကလီန့ၣ်, တၢ်ခဲလၢာ်မ့ၢ်ဒၣ်တၢ်ကလီကလီလီၤ. လၢတၢ်န့ၣ်အဃိသတးဒီး နံၣ်သီလါသီအပူၤန့ၣ် ပသုတအိၣ်မူဘၣ်လၢတၢ်ကလီကလီအပူၤတဂ့ၤဒီး ပကအိၣ်ဒီးတၢ်သူၣ်ထံသးစၢ်, တၢ်သ့ၣ်ညါယွၤ, တၢ်အဘျၢ ဒီးတၢ်အဂ့ၤ, ဒီးတၢ်လၢအိၣ်ဒီးအခီပညီ ဒ်ကစၢ်ယွၤတိာ်ပာ်ပှၤအသိးကသ့န့ၣ်, မၤစၢၤက့ၤပှၤ ပထံပကီၢ်တဘ့ၣ်အံၤ တမ့ၢ်လၢတၢ်အၢတၢ်သီအဂီၢ်ဘၣ်, မ့ၢ်ဒၣ်လၢဒၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအဂီၢ်လီၤ. ပသုတမၤအၢမၤနး မၤကိၢ်မၤဂီၤ မၤသံမၤပှၢ် ဒီးကဲထီၣ်တၢ်ကလီကလီတဂ့ၤကသ့န့ၣ်, မၤစၢၤက့ၤပှၤ ဆိၣ်ဂ့ၤက့ၤပှၤကလုာ်ပှၤကညီ ပကအိၣ်မူ အိၣ်ဒီးအခီပညီလၢပကမၤလၤမၤကပီၤကစၢ်ယွၤ ပှၤကလုာ်ခဲလၢာ်စ့ၢ်ကီးန့ၣ် ကမၤလၤမၤကပီၤကသ့ၣ်ညါဘၣ်ကစၢ်ယွၤအမ့ၢ်အတီကသ့ဒၣ်ဝဲန့ၣ်, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်အမံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယ ဆူ